တဲန့ၣ်နီၤ, ကိးနံၤဟါနီၤ, ကိးနံၤဒဲးလီၤမ့ၢ်နီၤ, တတံၢ်ဒီးတၢ်အိၣ်မူဘၣ်နာ်က့ၤသ့ၣ်, ဖဲလၢတပၢၢ်ထီၣ်လၢအဝဲ လဲၤခိၣ်ဘၣ်နာ်က့ၤသ့ၣ် အဝဲဆၢဂ့ၤဆၢဝါကိးနံၤဒဲးလီၤမ့ၢ်နီၤ, တၢ်ဖိသၣ်န့ၣ် ဖိခွါန့ၣ်တဲကိးနံၤဒဲးလီၤမ့ၢ်ဧါ, ကိးနံၤဒဲးနီၤ, မ့ၢ်မၤန့ၢ်အီၣ်ကဲပဒုၣ်ပဒါလိၣ်တၢ်လၢပှဲၤကိးဂၤဒဲးနီၤ. အဝဲပတတဲယံာ်တဲနီၢ်တဲတီလၢၤဘၣ်နီၤ, အကဲဝဲဒၣ် ကန့ၣ်န့ၣ် ပမၤထီၣ်ဝဲဒၣ်အဝဲ YouTube channel တီတဖျၢၣ်မ့ၢ်နီၤ, အဝဲတမ့ၢ်ထူလၢမူဒီးအဝဲအပၢ်ယၤဘၣ်နီၤ, အကဲဝဲဒၣ်ယဒ့မုၣ်ဒါနီၤ, ယဒ့မုၣ်ဒါမၤထီၣ်တဖျၢၣ်အဃိသတးန့ၣ် အဝဲကဒိ နကဒိမနုၤတၢ်လီၤနံၤလီၤ, ကဒိတၢ်လီၤနံၤလီၤနီၤ, ဝံၤလီၤဒီးအဝဲ ပကတဲလၢယီၤနီၢ်ကျီၢ်ကျဲသးယါနီၤ, အဝဲတၢ်လီၤနံၤအီၤဒီးတၢ်သးဝံၣ် တၢ်သးဝံၣ်မ့ၢ်ထီၣ်နီၤ, ဒီးလဲၤဟးဖဲလဲၣ်ဖဲလဲၣ်နီၤ, အဝဲကပာ်ဖျါထီၣ်ဝဲယဲနီၤ, တၢ်အဃိသတးန့ၣ် ပအဲၣ်ဒိးတဲလၢ ပအဲၣ်ဒိးဃ့ တၢ်မၤစၢၤလဲၣ်, တမံၤလီၤလၢ ပကတဲလၢဟ့ၣ်ဂံၢ်ဟ့ၣ်ဘါအဝဲဒၣ် YouTube channel တဖျၢၣ်မ့ၢ်နီၤ, ဖဲလၢအဝဲဒၣ် ဖဲလၢ နမ့ၢ်ဟးသးဝံၣ်ဒၣ်မနုၤ နကပာ်ဖျါအံၤနီၤ, ဖဲလၢအသးဝံၣ်ဒၣ်မနုၤကပာ်ဖျါဝဲခဲလၢာ်ခဲဆ့နီၤ လၢတၢ်လဲၤတၢ်က့ၤလၢတၢ်ဖံးတၢ်မၤဖီခိၣ်နီၤ, မနုၤမနုၤလဲၣ် ကဒိဝဲဒီးကၠီထူလၢမူဒီးပဟံၣ်ဖိဃီဖိနီၤ ဒီးအဟံၣ်ဖိဃီဖိနီၤ, အဝဲနာ်က့အကဲဝဲယဟံၣ်ဖိဃီဖိလီၤနီၤ, ယဟံၣ်ဖိဃီနာ်က့ကဲဝဲဟံၣ်ဖိဃီဖိလီၤမ့ၢ်နီၤ, အဝဲဒုးတတီၤလီၤအဃိသတးန့ၣ် ပမၤသကိးတၢ်မ့ၢ်နီၤ, အဝဲမၤထီၣ်ဝဲဒၣ် YouTube channel တီတဖျၢၣ်ယဲအဃိသတးန့ၣ် ပအဲၣ်ဒိးလၢ သုဟ့ၣ်ဂံၢ်ဟ့ၣ်ဘါဝဲနီၤ, ယဒိးပူဝဲလၢယံၤလၢဘိမုၢ်ဂၢ်ဖါတံၢ် ဖံဖုနီၢ်ကၠီနီၤ ခဲလၢာ်ခဲဆ့ အကဲဝဲဟ့ၣ်ဂံၢ်ဟ့ၣ်ဘါဝဲဒီး subscribe ဒီး like ဒီး share ကဲဝဲနီၤ, ဖဲအဝဲ တၢ်ဂီၤမူထီၣ် တၢ်မူထီၣ်တပိၤဂ့ၤတပိၤတပိၤနီၤ မ့ၢ်ကွၢ်လီၤဘၣ်န့ၣ်မ့ၢ်နီၤ, ကွၢ်လီၤဘၣ်စ့ၢ်ကီးမ့ၢ် ပကတဲ ကွၢ်လီၤဘၣ် နမ့မ့ၢ်ပှၤကညီဖိကဒဲဒဲနီၤ, အဝဲဟ့ၣ်ဂံၢ်ဟ့ၣ်ဘါလိာ်သးလၢယံၤဒ် အိၣ်တဂၤလၢယံၤလၢယံၤလီၤဒီး ပမၤစၢၤလိာ်သးလၢ ပဂံၢ်ပဘါတသ့ဘၣ်နီၤ, စးနာ်က့ မၤစၢၤလိာ်သးလၢ social media အပူၤလၢ like ဖိတဖျၢၣ်နီၤ, share ဖိတတိၢ်, subscribe နီၤ, န့ၣ်လီၤ. မ့မ့ၢ်ပှၤကညီဖိနီၤ တကမၣ်ဘၣ် ပှၤတ့ထီၣ်နၢ်စံၣ်နၢ်စိၤဘၣ်နီၤ, ဘၣ်သ့ၣ်သ့ၣ် ပဒိးတၢ်တခီတဘျီအိၣ်ဒီး မ့ၢ်တလုာ်တပျၢ် မ့ၢ်ကမူၤကမၣ်မ့ၢ်အိၣ်ဒီးဝံသးစူၤလီၤနီၤ, အဝဲပျဲထၢဝဲ ဘျးန့ၣ်ပတၢ်ကမၣ်နီၤ, ပှၤကညီဒ်တပူၤဒီးတၢ်ကမၣ်နီတဂၤဘၣ်နီၤ, ယဆိကမိၣ်အီၤဒ်အကဲဝဲဒၣ် ပတဲတၢ်ကတိၤမ့ၢ်အါတလၢအီၤဒီး ဘၣ်သ့ၣ်သ့ၣ်အကကမၣ်နီၤ, ပတၢ်ဖံးတၢ်မၤဖီခိၣ်နာ်က့သ့ၣ်ဒီး ဘၣ်သ့ၣ်တလုာ်တပျၢ် မ့ၢ်ဘၣ်နီၤဘၣ်ဘျးလိာ်သးဒီးပှၤဟံၣ်ဖိဃီဖိဒီး ထံကီၢ်အတၢ်ဖံးတၢ်မၤမနုၤနီၤ ဝံသးစူၤလီၤနီၤ, တၢ်ကတိၤအဖျၢၣ်အါဒ်အဝဲပၣ်ဃုာ်မးနီၤ, နာ်က့သ့ၣ် ပသူၣ်ကံၢ်သးလဲဝီဒီး ပတအဲၣ်ဒိး အဝဲမၤနီၤမၤဘျးသးဘၣ်မးနီၤ, တၢ်အဃိသတးန့ၣ် ယစံးဘျုးစံးဖှိၣ်ဘၣ် ယမုၢ်ဂၢ်ဖါတံၢ်နီၢ်ကၠီ ဒ့မုၣ်ဒ့ခွါ ယဒီပုၢ်ဝဲၢ်ခဲလၢာ်ခဲဆ့နီၤ, ဒီးယဖံဖုယမိၢ်ပၢ်သရၣ်သမါခဲလၢာ်နီၤ, မ်မၤန့ၢ်အီၣ်ကဲပူၤဒုၣ်ပူၤဒါလိာ်တၢ်လၢပှဲၤကိးဂၤဒဲး ပှဲၤဒီးတၢ်အိၣ်ဆူၣ်အိၣ်ချ့ မ်ယွၤဆိၣ်ဂ့ၤဘၣ်သုဟံၣ်ဖိဃီဖိခဲလၢာ်ခဲဆ့နီၤ, ကိးဂၤဒဲး က့ၤတၢ်ဘျုးဒိၣ်မးနီၤ. ဝဲထူလၢမူ TSK နအိၣ်ဝဲဧါ. ဝဲဒ့ယံာ် ဝဲဒ့ယံာ်. ဒ့ယံာ် ဝဲဒ့ယံာ်. ဒ့ယံာ်, ဒ့ယံာ်. ထူလၢမူမး ထူလၢမူအိၣ်ဧါ. ထူလၢမူအိၣ်. မၤလဲၣ်. ထူလၢမူတအိၣ်ဒံး ထူလၢမူ. ထူလၢမူဧါ. လၢမူဧါ. လၢမူ. ယတၢ်ဂၤကိးဒီးလံ ယကွၢ်လၢဂီၤမူတချ့တဒါ. နဟးလၢယအိၣ်ဧါ. အၢ ဒီးယကဟဲဟးလၢနအိၣ်ဒီး လၢမိၢ်အဂီၢ်န့ၣ်ဒ်ယတချုးဘၣ်အံၤ. နတဲနကျါဟးက့ၤယၤလၢပှဲၤပူၤဒီး ယအိၣ်ခိးနၤ ဟးက့ၤလံဒီး. ဒီးဖိခွါန့ၣ် ကွၢ်ဖိ ပနံၤဘၣ်လံ နမဲာ်တၢ်ချံန့ၣ်ထီၣ်ဂီၤလီၤလံ ယကွၢ်ဆ့ၣ်နီၤ. နဖိသၣ်ကွၢ်ဖိ မဲာ်တၢ်ချံဖျိးဒီး နတဲနကလဲၤကွၢ်ပှဲၤဒီးနနီၢ်မ့ၢ်ယၤခဲမး. အၢမူ, နနီၢ်ထံၣ်တၢ်လိာ်ကွဲလၢပှဲၤပူၤတခါန့ၣ်ဂ့ၤမး, နနီၢ်ကပှ့ၤလၢစီၤနၤ, ပှၤလဲၤပှ့ၤန့ၢ်ဝဲလၢပှဲၤပူၤက့လီၤ. အၢ နနီၢ်မ့ၢ်အီၤဒီး နကပှ့ၤန့ၢ်ယၤတခါအီၤ. အဖိဒိၣ်မုၣ်, နတဲလဲၣ်မ့ၢ်ဂ့ၤ နဟးက့ၤလၢပှဲၤန့ၣ်. မ့ၢ်ဒီးဒ် ဟဲက့ၤလၢပှဲၤဒီး, အဝဲဒီးဒိၣ်ဧၢ နဖိဒိၣ်မုၣ်ယလဲၤဆှၢလၢပှဲၤဒီး, နလဲၤဆှၢလၢပှဲၤ, အဝဲဒီးဖိဒိၣ်မုၣ်နလဲၤလၢပှဲၤန့ၣ်, ဒီးနလဲၤဒီးနစဲးကဲးန့ၣ် ပလီၢ်နသးအံၤ, စဲးကဲးန့ၣ်ပာ်မုာ်နီၢ်အံၤ, န့ၣ်စဲးကဲးလီၤမၢ်အါမးကွၢ်, မုၢ်ဆါဝါလံတကံမးစဲးကဲးလီၤမၢ်န့ၣ်, မ့ၢ်ဒိၣ်ဧၢ တဲမ့ၢ်မ့ၢ်, မ့ၢ် နၢ်ဟူဘၣ်တဲဝဲစဲးကဲးလီၤမၢ်အါမးဒီး, စဲးကဲးလီၤမၢ်ယဲလဲၣ်, ဒီးဝဲ, ယၤမးယစဲးကဲးလီၤမၢ်ယဲဒိၣ်, အနၢ်ဟူယဲဒီး, ဆိကမိၣ်သးမးမ့ၢ်မ့ၢ်မ့ၢ်ပှၤတဲဂ့ၤဒၣ်ဝဲ, တဲဂ့ၤဒၣ်ဝဲလဲၣ် တဲဂ့ၤဒၣ်လၢမုၢ်နၤဒၣ်ခံဒီး, မ့ၢ်တမ့ၢ်တၢ်ဘူးအံၤဒီး, အဃိန့ၣ်ဒီးနၤအဃိန့ၣ် ပစဲးကဲးဘၣ်ပလီၢ်ဒီးမုၢ်နၤဒၣ် တၢ်ပလီၢ်ဒီး မ့ၢ်သ့မးန့ၣ် ဖိဒိၣ်မုၣ်နလဲၤဝံလၢဖံးခးဒီးသီၣ်ဖးဒိၣ်, ခးတံၢ်လၢသ့ၣ်ကပၤ, ဘၣ်ဘၣ်အံၤ ယၤနီၢ်ပူၤ, အိၣ်တ့ၢ်ဝဲ, တကဲခါန့ၣ် ဖိသၣ်မံအီၣ်တၢ်ယဲလီၤ, တကဲလီၤဖိခွါ, ယဲလီၤဖိသၣ်မံအီၣ်တၢ်ဝံၤယဲလီၤ, အီၣ်အီၣ်ဘၣ်ဒီး, ဖိခွါ, နတၢ်န့ၣ်မၤယဲလဲၣ်, မ့ၢ်ထံၣ်လၢနအီၣ်နုၢ်ယဲအံၤ, အအီၣ်ဒၣ်ဝဲ, တၢ်ယကဲဂံၢ်ကဲဘါလီၤ, မ့ၢ်နအီၣ်ဝံၤအီၤ, နအီၣ်မ့ၢ်ဝံၤနမ့ၢ်လဲၤလၢပှဲၤဝံၤန့ၣ် နနီၢ်ကပှၤက့ၤနၤနီၤ, အိၣ်ဒီဒူၣ် တၢ်မၤဘၣ်, အဖၠးနုာ်ဒီးအီၣ်တၢ်ခါဘျီဒုး တၢ်စ့လဲၣ်တုၤ, မဲာ်ဆှး မဲာ်ဆှး, မဲာ်ဆှးသ့, မဲာ်ဆှးမူ, မူ, ဒ်နကလဲၤဟးလၢ မ့ၢ်လၢပှဲၤဝံၤဘၣ်ထဲလီၤမူ, ခဲကီးလီၤပလဲၤလီၤနီၤ လဲၤပှ့ၤန့ၢ်တၢ်လၢပှဲၤနီၤမူနီၤ, လဲၤပှ့ၤတၢ်လၢပှဲၤ, န့ၣ်နီၢ်နီၢ်က့ၤ, ဒ့ဆံးဝဲလဲၣ်ဖလီ ၤ, ဒ့ဆံး, ဒ့ဆံးသ့ၣ်ညါဘၣ်, ပလီၤလိၣ်ဘၣ်အီၤ, တၢ်လိၣ်ဒီးတကဲး ဒ့ဆံး, ယဲယကလဲၤ, ဘၣ်လဲၤကိးန့ၣ်နၤ, တၢ်လိၣ်ဒီးတကဲးလဲၤကိးန့ၢ်ဝဲနီၤ, ပှၤ, ယဲန့ၣ်နီၢ်နီၢ်ဒ်ဖဲနီၤ, တဲဒ်ဖဲနီၤ, ပှၤကလဲၤကိး, တံၤဒါဟံၣ်နီၤ အိၣ်လၢဟးလဲၤလီၤ ဘၣ်ဟးကိးနၤ, ဖိသၣ်ခွါလံနမဲာ်ဆှး, ပှၤဟဲနအိၣ်ဖးအံၤက့လံ, နတဲအိၣ်သကိးဒၣ်နကၠီမုၢ်လိၣ်နီၤ, ပဒိၣ်က့ၤမၤတၢ်လံန့ၣ်ကဲ ကၠီမုၢ်လိၣ်န့ၣ်ဟးလၢအိၣ်, ပကဆၢသး ယတကိးကွဲလၢပှဲၤဒီး ဆၢယကလဲၤဒီး, ယကၠီဟဲကိးယၤလီၤ, ယကၠီတဲလၢနဟးအိၣ်လၢယဟဲက့ၤဒီး, ဟဲနအိၣ်ဒီးဆံး, ယဆိသးလၢယဟဲကၢ်လၢတံၢ်နၤတၢ်တခါန့ၣ်, ပှၤဝဲထီၣ်လၢဃၣ်ဃၢၤတခါဒီးယမၤတဘၣ်ဒီး, အဃိန့ၣ်ယဟဲလၢနအိၣ်, ယဖိမုၣ်မ့ၢ်အဝဲဒီးကဟဲဟးလၢထူလၢမ့ၢ်အိၣ်ဒီးကလဲၤဟးလၢပှဲၤ ယဟးလၢပှဲၤဒီး, ယဘၣ်ပျဲ, ယဘၣ်ပျဲသးကဲသု, ကၠီမုၢ်လိၣ်တခါန့ၣ်ညီညီလဲၣ်လိၣ်ဘၣ်, ဘၣ်ပျဲထီၣ်သးဝဲမူ နဘၣ်ဟူထီၣ်သးနၤခါတကဲး နီၢ်နီၢ်ပျဲထီၣ်သးဝံၤလံထံဧါ, ယဘၣ်ဖုၣ်နၤခါယၤဒ်လဲၣ်, အနီၢ်နီၢ်ယဘၣ်ဖုၣ်ယၤ, လၢပ့ၢ်ပူၤ, လၢပ့ၢ်ပူၤန့ၣ်ဂ့ၤဒ်လဲၣ်, ဒီးမူ, လၢပ့ၢ်ပူၤန့ၣ်ဂ့ၤမး နီၢ်နီၢ်ကဒးပျဲဖုၣ်နၤ, တပျဲဖုၣ်ယၤနီၤ လၢပ့ၢ်ပူၤန့ၣ်ဖျါဒ်လဲၣ်, ကၠီမုၢ်လိၣ်တခါန့ၣ် နမၤဘၣ်လံအသးနီၤ, ယကလဲၤဟးတပဲနီၤ မ့ၢ်လဲၤလဲၤယၤနီၤ, အဝဲ, ပထံၣ်လိာ်သးခဲမးမးနီၤ, လၢနမၤပျဲဖုၣ်နၤလၢပ့ၢ်ပူၤ နီၢ်လဲၤနၤဘီဘံနီၤ, နီၢ်နီၢ်မ့ၢ်လီၤန့ၢ်ဝဲဘီဘံဝဲလဲၣ်, ပမဲာ်ဆှးက့ဒီး, ဒီးနမဲာ်ဆှးဘၣ်လဲၣ် နဂီၢ်ဖိဆံးဒီး, နဖိဆံးနာ်က့ ဆိကမိၣ်ဆံးယၤတဂ့ၤနီၢ်နီၢ်, ဝဲလၢညါပအိၣ်နွံနံၣ်ဃိးနံၣ်မး ပအီလုၢ်ထံလၢဘ့ၣ်ဆ့ခိၣ်လီၤ, ပမ့ၢ်တမဲာ်ဆှးဘၣ် နမဲာ်ဆှးဝဲလဲၣ်, ခဲန့ၣ်နဖိသၣ်ခွါအီၤ, ဖိသၣ်ခွါအိၣ်ဒံးဘၣ်, နၤမး, ယဲယဖိသၣ်ခွါအိၣ်လံ, ဟဲ, ယဲဒ်ယသးဖီၣ်